စီၤယၤဝါ, စီၤယၤဝါဝါ စီၤယၤဝါသ့ၣ်ညါဘၣ်နီၤ, အိၣ်ဆူၣ်အိၣ်ချ့ သုးဘိက့ၤဝဲ, သုးဘိလ့ပျၢၤတဖျါဒီး ဘၣ်သုးလ့ခီဘၣ်ဒီးနီၤ, ကိုကိုခိုင် မင်္ဂလာပါ, အသံကြားရလားမသိဘူး, အသံကြားရလား, မင်းထက်မပို မင်းထက်မလိုစေရဘူး, အပပပ တရီကဗျာဆန်လဲနာမည် ကောင်းလိုက်တာဗျာ, ဟုတ်တယ်, လိုလည်းမလို ပိုလည်းမပို လိုရင်မကောင်း ပိုလည်းမကောင်းနော်, မင်္ဂလာပါ, အသံကြားရလား. အသံကြားရင် အကြောင်းပြန်ပါ. How are you တံတံ အိၣ်ဆူၣ်အိၣ်ချ့ ကၠိပီ ဖိဒိၣ်ခွါ ပှၤအံၤ မ့ၢ်နၢ်ဟူဘၣ်န့ၣ် ကလံၤထံထံ ကတဲဆါမးသးတမုာ်လၢၤဘၣ် ထံၣ်ဘၣ်ဖးန့ၣ် ကွၢ်မ့ၢ်သးလီၤကပၢၢ်ယၤအံၤဒီး ပှၤမ့ၢ်အိၣ်ကၢနၤ ကဝၤကဝၤဒဲးဒုး ပအ့ၣ်တၢ်တသ့ဘၣ်နီၤ ပလီၤဖးတသ့ဘၣ်ကၠိမုၢ်ဒုး ယဖိဒိၣ်မုၣ်ဒုး ယနီၢ်အဖိမုၣ်တံတံတၢ် ကွၢ်ယၤတံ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 ယါန့ၣ် ယသးမုာ်ဆါမး န့ၣ်နပိာ်ခွါသ့ၣ်ဒ်သိးလီၤ ဝဲဘၣ်ကၢသးမုာ်ဘၣ် နနၢ်ဟူတံကလုၢ်က့ၤဧါ ဖိဒိၣ်ခွါ တၢ်ဘျုးလီၤနီၤ မ့ၢ်ဟူဂ့ၤယါန့ၣ် အိၣ်ဖံ အဲၣ်ဒိးတဲဟါယါ တကဲတတဲပှၤဂၤဘၣ် ယကတဲကစၢ်သကိးလီၤနီၤ ဘၣ်ဃးကၠီကီၢ်သူလ့ၤ နသုလဲၤကနၣ်ပျၢ်မးနီၤ လဲၤအါပ့ၤတယဲၢ်အိၣ်နီၤ အဝဲတဲယၤတၢ်ဂ့ၢ်တကၠိၢ် ယကက့ၤဆံးဆၢတၢ်တစဲးဖိ တၢ်မ့ၢ်ယၤဒုး သးပ့ၤနီၣ်ညီကနၣ်ခါ သးပ့ၤနီၣ်ခါလီၤ ဝၤရှဲန့ၢ်ယၤလၢဆဲးဘၣ်အီၤမုၢ်ဧၢ ကဲ ဂ့ၤလံကစၢ်လီၤနီၤ အဝဲန့ၣ်ဒီး ကၠီကီၢ်သူလ့ၤတဲဝဲဘၣ်ဃးလၢဝဲဒၣ်ယၤဒုး ဘၣ်ဂ့ၤတဘၣ် စီၤမၤနၢၤဒၣ်ခဲလၢာ်ဒုး ဘၣ်ဂ့ၤတဘၣ်အခိၣ်နၢ်န့ၣ် ထောက်ခံခဲလၢာ်လီၤဒဲး ဘၣ်ဒီးကမ့ၢ်ဟဲသ့ အဝဲတဲန့ၣ် တၢ်ပမိၢ်ပပၢ် ပကတဲလီၤအံၤ ပကတဲအမိၢ် တဘၣ်ဘၣ် အပၢ်အီသံးန့ၣ် တၢ်အီသံးန့ၣ် ယွၤတအဲၣ်ဘၣ်နီၤ ဖယါတအဲၣ်ဘၣ် တၢ်ဘါတကလုာ်မးတ အပၢ်အီသံးဝဲဒၣ် အပၢ်တဂ့ၤဘၣ်တဝါဘၣ် အပၢ်တဘၣ်ဘၣ် ကထူဖျိးယါန့ၣ်အိၣ်က့ၤ က အမိၢ်ကလါဒၣ် အဝဲဟးလိာ်ကွဲ အဝဲန့ၣ် ဟးလိာ်ကွဲခါတလၢက့ၤအမိၢ်တၢ်အီၣ်ဟးလၢန့ၣ် ယံာ်ဒီးအမိၢ်ကလါယါန့ၣ် မ့ၢ်ကပၢ်ကမၣ်အမိၢ်က့ၤဧါ ယၤညါလီၤ KNU ခိၣ်နၢ်မ့ၢ်ဒၣ်ယမိၢ်ယပၢ်လီၤ. ယတဲဒ်တဲ လၢတၢ်ခူသူၣ် ဝဲန့ၣ်ယတဲဒၣ်ဃီ ပတဘၣ်တမ့ၢ်ယ ထောက်ခံ ကမၣ်ဂ့ၤဂ့ၤ မ့ၢ်ကမၣ်ဒိၣ်ဒိၣ်ကမုာ် ထောက်ခံခဲလၢာ်တမ့ၢ်ဘၣ်. ပတဲဒၣ်ဃီ ပခိၣ်နၢ်လဲၤကျဲမ့ၢ်တလိၤလၢပတၢ်ထံၣ်န့ၣ်မး ဘၣ်ဆၣ်အသိၣ်ဝဲဒ်မ့ၢ်တၢ်ထံၣ်လိၤတလိၤဂ့ၤဂ့ၤ အဝဲကၠီကီၢ်တဲဘၣ် လၢ IKO တကၠိၣ်န့ၣ်ကွၢ် ကနဲမံၤဒီး လၢ်သၢတကၠိၣ်န့ၣ် အတကျၢၤတခီနီတမံၤမံၤဒီး အဃိန့ၣ် ကၠီကီၢ်သူလ့ၤကတဲတၢ်ကမၣ်တၢ်တဲသ့ဝဲလဲၣ်. ကဲဂ့ၤလံ ဘၣ်ဃးလၢကမျၢၢ် ဝဲလၢခိၣ်နၢ်လဲၤထံၣ်ဒီးကမျၢၢ်အဝဲန့ၣ်န့ၣ် ကၠီကီၢ်သူလ့ၤမ့ၢ်ထံၣ်ယခိၣ်နၢ်လၢ ဖးလံာ်လဲၤဖးလံာ်ကျိာ်ပနၢ်ကၠိ ယတထံၣ်ဘၣ်ယခိၣ်နၢ် ယထံၣ်လၢ ခိၣ်နၢ်လၢအဂ့ၤအဝါကြၢးကဲလဲၤထံၣ်ဝဲ လၢပယီၤတၢ်ပၢန့ၣ် လဲၤထံၣ်ဝဲခိၣ်နၢ်အဝဲန့ၣ် ပလဲၤထံၣ်ဝဲကမျၢၢ်ဘူၣ်န့ၣ် ယစံးဘျုးဘၣ်အံၤ ကဲဝဲ IKO ယိၣ်လဲၤမၤယါဘိ လူၤဒူၣ်ဆံဝဲလဲၤမၤထံၣ် IKO ယိၣ်န့ၣ် တမ့ၢ်ပှၤဖီၣ်စုကဝဲၤဖိ လဲၤစံးဝဲထံၣ်တဲ ကဘၣ်နမ့ၢ်န့ၣ်ပထံကီၢ်လၢအပျး ပကဘၣ်ဒုးပယီၤလဲၤတဲယါဘိ လၢပယီၤပၢတၢ်ဟီၣ်လီၤကဝီၤန့ၣ် IKO ခိၣ်နၢ်ယလဲၤတဲဘိ လၢ်သၢကနဲမံၤဒီး လဲၤတဲဘူးတဂၤဂၤယါန့ၣ် ယဲယခိၣ်နၢ်ယပတြၢၤနီၤ လၢဒုၣ်ဒါကဆိးန့ၣ် ဒုၣ်ဒါတၢ်ပၢအလီၢ်န့ၣ် လဲၤတဲဝဲဘူၣ်ယါအဃိန့ၣ်နီၤ ကဲဂ့ၤလံ ဘၣ်ဃးဝဲအိၣ်ဖှိၣ်မဟါ တၢ်ဂ့ၢ်တၢ်ကျိၤကဲထီၣ်တခါန့ၣ် လၢတဲဝဲဒၣ်သုးခိၣ်ဆ့ၣ်သူးတဲဝဲ ကသံၣ်ကသ့ၣ်ဖဲအပဲၣ် 40 န့ၣ် ကၠီၣ်န့ၢ်ယၤ တၢ်ခါ မ့ၢ်တမ့ၢ်တသ့ၣ်ညါလီၤတံၢ်ဘၣ် ပှၤတဲပိၢ်တၢ်အိၣ်ခါ ဘၣ်ဃး IKO ဖဲကၠိန့ၣ် တဲပိၢ်တၢ်အိၣ်ဒီဒူၣ်ဝဲ အဃိန့ၣ် နၢ်ခဲလၢာ်တသ့ဘၣ်. နကွၢ်ဖဲမဟါအံၤတဲသးပ့ၤညီဖိတၢ်ဂ့ၢ်န့ၣ် ပှၤတဲလၢတၢ်ကစီၣ်ဖးဒိၣ်န့ၣ် တၢ်ကစီၣ်ဖးဒိၣ်မ့ၢ်ဘၣ်အံၤ လၢ YouTube နၤဖျါထံၣ်ဧါ တဲဝဲလၢ အဝဲန့ၣ် ပှၤသုးက့လွံၢ်မနိဟးထီၣ် သုးခိၣ်လ့မူနၤဒီး ဘၣ်ဃးနီတမံၤန့ၣ် အဝဲဃုသ့ၣ်ညါထံထံ ဖဲသးပ့ၤညီဖိ သးပ့ၤညီတိခိၣ်န့ၣ် ကစၢ်မၤဒၣ်ဝဲဒီး ပှၤနာ်အဝဲဒီဒူၣ်အဃိန့ၣ် ပပှၤကမျၢၢ်ခါအံၤ နာ်အီၤဒၣ်အါ ကၠီကီၢ်သူလ့ၤ ကွၢ်ဆိကမိၣ်တၢ်ဖးထီညါ ဘၣ်ဆၣ်အဝဲသ့ၣ်ဂ့ၤ ပှၤတဲအါတဘျီဝဲပာ်ဃုာ်ယိာ်လီၤနီၤ အဝဲဆိကမိၣ်ထံဆိကမိၣ် နာ်က့အဝဲတဲတၢ်မုၢ်ဂၤန့ၣ် မ့ၢ်သုးခိၣ်ဆ့ၣ်သူးတဲမ့ၢ်ယၤတမ့ၢ်ယၤ ဘၣ်စံးဘျုးဒီး အဝဲဆိကမိၣ်ထံချုးဖဲသ့ၣ်ထံၣ်န့ၣ် မ့မ့ၢ်သ့ၣ်ဂ့ၤ ကဲယကအိၣ်ယၤအဝဲန့ၣ် ယမ့ၢ်အိၣ်ဝဲလၢသုးခိၣ်ဆ့ၣ်သူးအလီၢ်န့ၣ် သုးခိၣ်ဆ့ၣ်သူးတဲဒၣ်ခီပညီ ယကရှင်းပြတက့ၢ်နီၤ ယကစၢ်တၢ်ထံၣ် မ့ၢ်လဲၣ် ပှၤစုဖီၣ်စုကဝဲၤခါ အဖုတစှၤဘၣ် အဖုတစှၤန့ၣ် စီးပွားရေး တတံၤတံၤကအိၣ်နီတမံၤဘၣ် တၢ်လၢစီးပွားရေးတအိၣ်န့ၣ် အောင်ဆန်းလၢညါပၢထံပၢကီၢ်လၢညါန့ၣ် ပယီၤတဲဒိၣ်ဝဲလၢ မၤန့ၢ်ပယီၤတၢ်သဘျ့န့ၣ် အသုးဟးက့ၤလီၤ BIA ဖှဲးထီၣ်တကၠိၢ် အီၣ်အီတဝၢ်န့ၣ် မၢအပှၤတမျၢ်တၢ်ညါန့ၣ်အိၣ် ပှၤဖီၣ်လၢတၢ်မၤတတဲဖျါတၢ်ညါ ပှၤတဲန့ၣ်ဂ့ၤလဲၣ်လဲၣ် ပယီၤဒုး အဲၣ်အခိၣ်နၢ်တကါလၢပပှၤကညီဘၣ်ဒံးဧါ ပပှၤကညီတအဲၣ်ခိၣ်နၢ်အါဘၣ် ခိၣ်နၢ်ဘၣ်ဒီးတဲတဘၣ်ဘၣ်လီၤ. မ့ၢ်တဘၣ်ထံၣ်န့ၣ်လွဲၤလံ. အောင်ဆန်းတနၢ်တၢ်ဒၣ် တၢ်နကွၢ်ဒီးဝၣ်တိတဲတခါအံၤ မၤဝဲန့ၣ်ကသံၣ်မူၤဘှီးလဲလဲ. ပပှၤဖီၣ်စုကဝဲၤကျါန့ၣ် ဘၣ်တဘၣ်သ့ၣ်သ့ၣ်, တကန့ၣ်ကအိၣ် ပာ်သဲးသးကအိၣ်, အဃိန့ၣ် ပမ့ၢ်လဲၤဖီၣ်အဖၢ ပကတဲသုးခိၣ်ဆ့သူးမ့ၢ်ဖီၣ်ဂ့ၤ KNU မ့ၢ်ဖီၣ်ဂ့ၤဂ့ၤ, ကကဲတၢ်သဘံၣ်သဘုၣ် ကဒဲကွၢ်သးတဘၣ် ကခးသးမၤဟါလီၤစံးဘှါယ့. အဃိန့ၣ် သုးခိၣ်ဆ့သူးကကွၢ်လၢယံၤဆံးအဂီၢ်အဃိန့ၣ် နသုတလၢဘၢပျ့ၤယ့ၣ်တဂ့ၤ ကတဲဝဲ ထိန်းချုပ်ဝဲ ယကစၢ်တၢ်ဟ့ၣ်နီၤ မ့မ့ၢ်ယတပီၢ်တၢၢ်န့ၣ် အပဲၣ်လုၢ်ဆံမၤန့ၢ်န့ၣ် တနီၤတဲပြၢအပဲၣ်တကယၤမၢ်မူဝဲမနုၤ တဲပိၢ်န့ၣ် ဒီဒူၣ်န့ၣ် တဲတဘၣ်လၢၤဘၣ်. အဃိန့ၣ် တၢ်မၢ်မူလၢန IQ ဒ်သိးလီၤ တဖှဲးဃီတပူၤဃီ, အဃိန့ၣ် ပာ်ကဲကၠီၤနဒါတၢ်အၢ ပယီၤတဲ မြောက်ပြပြီး ဆန်တောင်း ဒ် ဟးလုၢ်ဒုးဂဲၤကလံၣ်တၢ်အၢ ဟးလုၢ်နဲၣ်ပၠးတၢ်ဃ့အီၣ်ဃုသး, မၤဘူၣ်စၢၤဃုသးမနုၤ ယကန့ၣ်အိၣ်ယန့ၣ် ကဲဂ့ၤလံ ကတဲခံခါတခါ, ဘၣ်ဃးလၢ တၢ်အိၣ်ဖှိၣ်ပူၤ ကသံၣ်ကသ့ၣ်မူၤဘီးဒီး အဝဲန့ၣ် အဝၤဒ့ကၠိဘၣ်မၤတၢ်တဲဖျုဖျု ကမျၢၢ်သံကွၢ်ဝဲညါနီၤ ဝံၤဒီးလၢသုးကၠိန့ၣ် ကပာ်ဖှိၣ်သး ကဘၣ်တဲ တဟ့ၣ်လီၤတၢ်ဆၢတဲာ်လၢပျးပျး လၢတုၤလီၤတလီၤအိၣ်နီတမံၤမံၤဂၤဒီး ကဲကနၣ်အမံထံနီၤ ကတဲလီၤ ကၠီကီၢ်သူလ့ၤယဲဒီး အဝဲ IKO ကၠိခဲလၢာ်ယါဒီးနီၤ တၢ်လီၢ်ကၠိန့ၣ် အဝဲန့ၣ် ဝၤကသံၣ်မူၤဘှီး အဝၤဒ့အိၣ်ဝဲတကၠိန့ၣ် မင်းအောင်လှိုင် တၢ်လီၢ်နီၤ ပယီၤတၢ်လီၢ် ပယီၤတၢ်ပၢ နကလဲၤမၤပျးပျးမနုၤတဂၤ ကလဲၤမၤ လဲၤစၢပျးထံမနုၤတဂၤ ပှၤရ့ယၤသ့ၣ်အဃိကၠီၤနဒါ နသုမ့ၢ်အဝဲန့ၣ်ဘၣ်ဒီး သုဆိကမိၣ်ဒိၣ် နသုပာ်ဒိၣ်ပာ်ကဲဝဲကၠီၤနဒါတမ့ၢ်ဧါ, မ့ၢ်ကၠီၤနဒါလဲၤမၤပျးပျးထံကန့ၢ်ယၤ အန့ၣ် ရှင်းရှင်းဝဲလီၤ လိၤလိၤဝဲလီၤတဲန့ၣ် မ့ၢ်ကၠီၤနဒါလဲၤမၤပျးထံ ဒီးအသုးတဖုန့ၣ် အ KTLA တဖုန့ၣ် လဲၤမၤရှင်းပျးပျးထံမၤကန့ၢ်ဧါ တၢ်ပယီၤတၢ်လီၢ်ပယီၤပၢဝဲန့ၣ် ကလဲၤမၤပျးပျးလၢပှၤဟံၣ်ပူၤန့ၣ် မၤကန့ၢ်ဧါ, ခံထံၣ်တထံၣ် ပ တုၤကဝဲၤ ပှၤဖီၣ်စုကဝဲၤတကၠိ ပှၤကညီဖီၣ်စုကဝဲၤလီၤဖးကၠိ ကပာ်ဖှိၣ်သးကလၢာ်ဆ့လဲၣ် တတဲတဲတဲဖျုဖျုဘၣ် ပျးပျးသးသးတအိၣ်ဘၣ် တဲပခိၣ်နၢ်ဖံးဝဲတဘၣ်ဘၣ်, နကလဲၤဖံးကါလၢ ပှၤဖီၣ်စုကဝဲၤဟဲလီၤလီၤဆဲးဆဲး တမ့ၢ် KNU ဘၣ်န့ၣ် ဟးဃၢၤကၠိအိၣ်လၢပယီၤစုဒုၣ်တီၤဖးလၢ် နသုသ့ၣ်ညါ, သ့ၣ်ညါခဲလၢာ် ကၠီကီၢ်လၢသ့ၣ်ညါအံၤ, အိၣ်လၢပယီၤစု တမ့ၢ်လၢ ဗဟိုကော်မတီ တၢ်ပၢတမ့ၢ် KNU တၢ်ပၢတမ့ၢ်, မ့မ့ၢ်လၢ KNU ပၢဝဲအိၣ်လၢ ဗဟိုကော်မတီ တၢ်နဲၣ်ဖးလၢ်ဒီး ပကထုးဖှိၣ်ခဲလၢာ်ယၤ ပျးပျးပတဲလီၤသ့, တၢ်အိၣ်လၢပယီၤတၢ်ပၢဖးလၢ် နကလဲၤမၤပျးပျးဖိစၢ်ကါလဲၣ်, ကဲ အဝဲန့ၣ် IKO အခိၣ်နၢ်ကလဲၤမၤသ့ဧါ, မ့တမ့ၢ်မၢကၠီၤနဒါမၤဖှိၣ်ဒံး ယကတဲဝဲဒၣ် ကၠီကီၢ်သူလ့ၤကသံကွၢ်သ့, မၢကၠီၤနဒါလဲၤအိၣ်ဖှိၣ်ဒံး မၢမၤယါဒံး မၤကန့ၢ်က့ၤဧါ တမ့ၢ်သူၣ်ထီၣ်သးထီၣ် ယတကိးလီၤ, ယတကိးလၢအဂ့ၤတဂၤလီၤ ကၠီကီၢ်သူလ့ၤနီၤ, လၢအကစၢ်တၢ်ထံၣ်အဝဲတဲဝဲလီၤ, ယၤသ့ၣ်အီၤဒီး လၢယတၢ်ထံၣ်ယရှင်းပြအီၤလီၤနီၤ, တၢ်တကၠိၢ်န့ၣ် လၢအပတီၢ်လၢမၤဖှိၣ်တဲ ကၠီၤနဒါလဲၤထံၣ်လၢဒါကမျၢၢ်ညါန့ၣ်ကဘူးဧါ, အဝဲတဲလၢ KNU တအိၣ်အစ့ၣ်သ့ၣ်ဘၣ်, KNU ဖံးတၢ်န့ၣ် ဖးဘၣ်ညါခိၣ်နၢ်တကၠိၢ်န့ၣ် တၢ်လီၢ်တၢ်ကတဲာ် လၢ ဘီၣ်သိၣ်အကီၢ်ပူၤန့ၣ် ဘၣ်လဲၤဝၢ်လီၤဟံးန့ၢ်ဒၣ်န့ၣ် ပကမျၢၢ် အဝဲန့ၣ် တၢ်အဲၣ်တၢ်ကွံ တၢ်နၢ်ပၢၢ် ဘၣ်လဲၤဟံးဒၣ်န့ၣ် ပခိၣ်နၢ်ဒိၣ်ဖးကၢ်နၤညါ, ကၠီၤနဒါမ့ၢ်လဲၤလီၤပျၢ် နသုဆိကမိၣ်ဒိၣ် နသုပာ်ဒိၣ်ဝဲဒၣ်ဧါ, ဒီးကမၤန့ၢ်ထံကီၢ် KTLA ဒီးအမၤခါခံနံၣ်ကန့ၣ်လီၤ, တဲဘၣ်အတၢ်န့ၣ် ကွၢ်ဘၣ်ယၤသၢနံၣ်ကပှဲၤဧၢ, ဘၣ်တန့ၢ်လံယၤ န့ၢ်လၢာ်လံမ့ၢ် လဲၤထီၣ်ကီးတရံးန့ၢ် လဲၤဝၢ်ကလုၢ်ဒ်န့ၣ် ယန့ၢ်လၢာ်လံ, အဃိန့ၣ် ပျၢ်လီၤဝဲမ့ၢ် နသုလၢနသုဆိကမိၣ်ဒိၣ်ဝဲသုးခိၣ် ကၠီၤနဒါတဂၤ ဒီးအပျဲၢ်အဲၣ်ခွံ ဒီးစၢ်လိ ဒီးအဲၣ်စ့ဝါနီၤ, မ့ၢ်လဲၤမၤပျးထံၣ် လူထုစာရင်းပွဲ လူထုတွေ့ဆုံပွဲနီၤ, မ့ၢ်လဲၤထံၣ်ဒီးကမျၢၢ်ထံၣ် မ့ၢ်ရှင်းကမျၢၢ်တၢ်သံကွၢ် မ့ၢ်ရှင်းပြ ကကနနၤသ့နီၤ, ယရှင်းပြဝံၤလံ နၢ်ပၢၢ်ယၤကွၢ်ဒဲးနီၤ, တၢ်လီၢ်တစိၢ်န့ၣ် တမ့ၢ် KNU တၢ်လီၢ်ဘၣ်, နကမၤပျးတဲတဲဖျုဖျု ကသံၣ်ကသ့ၣ်မုၢ်နံၤမုၢ်သီ ယကမၤလၢအပျး ပှၤဖီၣ်စုကဝဲၤကၠိ မ့ၢ်ကၠီၤနဒါလဲၤမၤသ့နီၤ, အန့ၣ်ထဲယၤဘၣ်လီၤဆိကမိၣ်ဒီး တဲအါဒုတဂ့ၤဘၣ် ဆိကမိၣ်ကတဲပှဲၤလီၤနီၤ ဒီးမ့ၢ်နၢ်ဟူတဂၤ ရှဲန့ၢ်ဂၤကၠီကီၢ်သူလ့ၤ တကဲဒီတကိးဒီးယၤလၢၤဘၣ်, ယ Facebook account ဟးဂီၤဒီးယုာ်လီၤ, ပှၤ report ဖိယၤဒ်ဧါ, အောင်ဆန်းစုကြည်အဖိ ယီၤဒ်အဝဲန့ၣ် ကၠီၤနဒါအဖိအလံၤယီၤ, ဒီး မင်းအောင်လှိုင် အဖိလံၤယီၤ report ဖိယၤဒီးဝီၤ အဃိန့ၣ် ဟးဂီၤလံ လဲၤစဲးအီၤတန့ၢ်ဒီး ရှဲန့ၢ်အီၤန့ၣ် ဒ်သိးနသုရှဲန့ၢ်ယၤန့ၣ် ကလီၤ တၢ်ဘျုး အိၣ်ဆူၣ်အိၣ်ချ့ကိးဂၤ.